ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 3 သီ 2023 ဒီးပကမၤလိသကိးလံာ်တၢကွဲးနီၣ်တၢ်အဆၢဒိၣ် 3 အဆၢဖိ 1 ပၢၢ်လၢ 24 လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, နဆိၣ်ဂ့ၤပှၤ နအိၣ်ဒီးပှၤ နကဟုကယာ်ပှၤတၢ်ဘျုးလီၤ. ဒီးပလိၣ်ဘၣ်နတၢ်ဆိၣ်ဂ့ၤတဘိယူၢ်ဃီလီၤ. အဂ့ၢ်ဒ်အံၤ, တၢ်လၢပတနၢ်ပၢၢ်နၢ်ဘှါ, ပတသ့ၣ်ညါ, ပတထံၣ်တုၤကွၢ်ဖျါ, ပမၤတသ့မၤတဘၣ်သ့ၣ်တဖၣ် အိၣ်အါမးအဃိသတးဒီး ပလိၣ်ဘၣ်ဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. လံာ်စီဆှံလၢပဖးအီၤတတီဒၣ်လဲာ် ပတနၢ်ပၢၢ်အခီပညီဘၣ်. လၢတၢ်ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤ လၢပတၢ်မၤလိကစၢ်ယွၤကလုၢ်ကထါလၢအကတီၢ်ဒီးနၣ်ရံၣ် ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ပကသူၣ်ခုသးခုဒိၣ်ထီၣ်အါထီၣ် သူၣ်မံသးမုာ် သူၣ်ပိၢ်သးဝးလၢကစၢ်ယွၤကလုၢ်ကထါပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ်အဆၢဒိၣ် 3 အဆၢဖိ 1 ပၢၢ်လၢ 24 အတၢ်ဂ့ၢ်မိၢ်ပှၢ်, ဒ်ခ့ခါကျိာ်အတၢ်နီၤဖး, ခ့ခါကျိာ်လံာ်စီဆှံအခီပညီအတၢ်နီၤဖးအသိးန့ၣ် တၢတမံၤန့ၣ် မ့ၢ်ဝဲဒၣ်စီၤဒၤဝံးအဖိတဖၣ်, အဆၢဖိ 1 ပၢၢ်လၢ 9 လီၤ. ဒီးခံခါတခါန့ၣ် စီၤပၤစီၤၡလိၤမိၣ်အစၢၤအသွဲၣ်တဖၣ်, အဆၢဖိ 10 ပၢၢ်လၢ 16, ဒီးသၢခါတခါန့ၣ် မ့ၢ်ဝဲဒၣ်စီၤပၤယဟိယၤခံၣ်အစၢၤအသွဲၣ်တဖၣ်, အဆၢဖိ 17 ပၢၢ်တုၤလၢ 24 အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ကမၣ်တဘီ ဟးဂီၤထီ, နကမၣ်ဒီး နမ့ၢ်တဘီက့ၤအဃိသတးန့ၣ်ဒီး အဝဲနကဟးဂီၤဒၣ်ထီဘိတဘိယူၢ်ဃီလီၤ. အဃိသတးန့ၣ်ဒီး ပတဲလၢကမၣ်တဘီ ဟးဂီၤထီ, သ့ဘီယွၤသူ ပှၤလီၤဆီအံၤန့ၣ်လီၤ. ပမ့ၢ်သ့ဘီက့ၤပတၢ်ကမၣ်အဃိသတးန့ၣ်ဒီး ကစၢ်ယွၤကသူပှၤလီၤလီၤဆီဆီအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 4 လီၤ. အဆၢဖိ 4 အီၤန့ၣ် စံးဝဲဒၣ်လၢ ပှၤဃုဂၤန့ၣ် အိၣ်ဖျဲၣ်လၢအဂီၢ်လၢဃ့ဘြိၣ်လီၤ. ဒီးကဲစီၤပၤဖဲန့ၣ် 7 နံၣ်ဒီး 6 လါ, စီၤဒၤဝံးန့ၣ် အဝဲဒၣ်အဖိအိၣ်ဃုဂၤ, ဒီးအိၣ်ဖျဲၣ်လၢအဂီၢ်လၢဃ့ဘြိၣ်လီၤ. ဒီးကဲစီၤပၤလၢဃ့ဘြိၣ်န့ၣ် 7 နံၣ် 6 လါ, ဒီးလၢယရူၤၡလ့ၣ်အပူၤန့ၣ်န့ၣ် ကဲစီၤပၤ 33 နံၣ်လီၤ. အဝဲန့ၣ်န့ၣ် အဃိသတးစီၤပၤစီၤဒၤဝံး အဝဲဒၣ်ကဲစီၤပၤခဲလၢာ်ခဲဆ့န့ၣ် အနံၣ် 40 ဘျဲၣ်န့ၣ်လီၤ. အဃိသတးန့ၣ်ဒီး ပှၤလၢအသးဒ်သိးဒီးကစၢ်ယွၤတဂၤန့ၣ် အဝဲဒၣ်ပၢဘၣ်တၢ်အါနံၣ်အါလါအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် အဝဲအံၤန့ၣ် လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢ စီၤပၤအဖိခွါ လၢအဃုတၢ်မုာ်ဖံးမုာ်ညၣ် စီၤအၤမနိၣ်န့ၣ်လီၤ. စီၤအၤမနိၣ်ဝဲန့ၣ်န့ၣ် အဝဲဒၣ်ဃုတၢ်တဘီက့ၤအသး ဒီးအဝဲဒၣ်အတၢ်အိၣ်မူဟးဂီၤ ဒီးစိာ်လီၤထီလီၤ. အဃိသတးတၢ်ကတိၤလၢညါန့ၣ် ခိၣ်နၢ်လၢအဃုအဖံး တၢ်မုာ်ဖံးမုာ်ညၣ်အိၣ်, ခိၣ်နၢ်လၢအဃုအလီၢ်အလၤအိၣ်, ဒီးစီၤပၤအဖိခွါအကျါန့ၣ်ဒီး စီၤပၤ စီၤအၤဘၡါလိၣ်, စီၤအၤဘၡါလိၣ်အီၤန့ၣ်န့ၣ် အဲၣ်ဒိးစီၤပၤအလီၢ် ဒီးပမၤလီၤအဲၣ်သးလၢ အပှၤထံဖိကီၢ်ဖိသ့ၣ်တဖၣ်, ဒီးအဝဲအဲၣ်ဒိးထီဒါဝဲဒၣ်စီၤဒၤဝံး, ဒီးလၢခံဒ်ဒီးအဝဲဒၣ်ဘၣ်တၢ်မၤသံအီၤအံၤန့ၣ်လီၤ. အဝဲဒီး စီၤပၤလၢအညိကွံာ်အမိၢ်အပၢ်, အခီပညီန့ၣ် အပၢ်အတၢ်ပၢတၢ်ပြး အတၢ်ပၢတၢ်ဆှၢဆၢ တအဲၣ်ဒိးပိာ်ထွဲအဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်ခိၣ်နၢ်သ့ၣ်တဖၣ်အဂ့ၢ်အံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် အဝဲဖဲအဆၢဖိ 1 လီၤ. စီၤဒၤဝံးအဖိခွါလၢအိၣ်ဖျဲၣ်ထီၣ်န့ၣ် အဖိဝဲၢ်ကိန့ၣ်မ့ၢ်ဝဲဒၣ်စီၤအၤမနိၣ်လီၤ. ဒီးအဝဲ Life Application Bible အညါပူၤန့ၣ်န့ၣ် အဝဲဟ့ၣ်တဂၤလၢ စီၤအၤမနိၣ်န့ၣ် giving in to lust lead only to tragedy. အဝဲ 2 ၡမူၤအ့လး အဆၢဒိၣ် 13 အဝဲဒၣ်အဲၣ်ဘၣ်ဝဲဒၣ်အဒီပုၢ်ဝဲၢ်မုၣ်ဒိချၢ အဝဲဒၣ်အဲၣ်ဘၣ်ဝဲဒၣ်ဒီး အဝဲဒၣ်ပာ်ဆါအသး ဒီးမၢဝဲဒၣ်လၢအဒီပုၢ်ဝဲၢ်မုၣ်ကဟဲကွၢ်အီၤ, ကဟဲအံးထွဲကွၢ်ထွဲဒီး ဟဲအံးထွဲကွၢ်ထွဲဒီး အဝဲဒၣ်မၤဆူၣ်ဝဲဒၣ်, ဒီးအဝဲဒၣ်မၤနၢၤဝဲဒၣ်, ဒီးမၤတၢ်မုာ်ဖံးမုာ်ညၣ်, ဒီးလၢခံတအဲၣ်ဒိးက့ၤအဒီပုၢ်ဝဲၢ်မုၣ်ဝဲန့ၣ် အဝဲဒီပုၢ်ဝဲၢ်မုၣ်ဒိချၢန့ၣ်နီၤ, ဒီးလၢခံန့ၣ် အတၢ်အိၣ်မူန့ၣ် ဟးဂီၤဝဲဒၣ်လီၤ. အဝဲန့ၣ် 2 စီၤပၤ အဆၢဒိၣ် 13 လီၤ. မနိၣ်ဃုမၤမုာ်ဖံးမုာ်ဖံးညၣ်, တၢ်လၢစီၤအၤမနိၣ်န့ၣ် ဃုမၤဒၣ်တၢ်မုာ်ဖံးမုာ်ညၣ်လီၤ. ထဲတၢ်သးအုးခဲလၢာ်ဘၣ်အံၤန့ၣ်လီၤ. အဝဲဒၣ်အဒီပုၢ်ဝဲၢ်မုၣ်အဂီၢ်ဒီးတၢ်သးအုးဘၣ်, ဒီးဒူၣ်ဖိထၢဖိဆၢအဂီၢ်ဒီးတၢ်သးအုးဘၣ်, ဒီးလၢခံအဒီပုၢ်ဒီဝဲၢ်ဆၢန့ၣ် ကူၣ်မၤသံမၤအၢလိာ်သကိးသးဘၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး မနိၣ်ဃုမၤမုာ်ဖံးညၣ် ထဲတၢ်သးအုးခဲလၢာ်ဘၣ်, စီၤပၤအဂီၢ်စ့ၢ်ကီးန့ၣ်ဒီး ဘၣ်တၢ်သးအုး, ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ဘၣ်တၢ်သူၣ်အုးသးအုးန့ၣ်လီၤ. ဒီးပှၤတၢ်မၤလိခံမံၤတမံၤန့ၣ်နီၤ, အဝဲအဆၢဖိ 20, အဆၢဖိ 20 အံၤန့ၣ်စံးဝဲဒၣ် သၢဂၤတဂၤန့ၣ် စီၤအဘၡါလိၣ်, အဘၡါလိၣ်အံၤန့ၣ်န့ၣ် အဝဲ Life Application Bible န့ၣ် those seeking to oust a God နီၤ appointed leader will have a difficult battle နီၤ. ပှၤလၢအဃုဝဲဒ်သိးဒီးအကလဲၤတလၢကွံာ် God appointed leader, those seeking to oust a God appointed leader, God hyphen နီၤ appointed leader will have a difficult battle. အခီပညီန့ၣ်န့ၣ် တၢ်လၢစီၤဒၤဝံးန့ၣ်န့ၣ် ကစၢ်ယွၤဃုထၢစီၤပၤ အဝဲန့ၣ်န့ၣ် စီၤအဘၡါလိၣ်န့ၣ်န့ၣ် မ့ၢ်ဒၣ် စီၤဒၤဝံးအဖိခွါလီၤ. ဘၣ်ဆၣ်မ်န့ၣ်န့ၣ်ဒီး အဝဲဒၣ်အဲၣ်ဒိးမၤနၢၤက့ၤအပၢ်, ဒီးအဝဲဒၣ်လူၤဒုးအပၢ် ဒီးအပၢ်ဘၣ်ထီၣ်လီၤဃ့ၢ်လီၤ. အဃိသတးန့ၣ်န့ၣ် those seeking to oust a God appointed leader will have a difficult battle. ညိကွံာ်ယွၤဃုထၢခိၣ်နၢ်, တၢ်လၢ နမ့ၢ်ညိကွံာ်ခိၣ်နၢ်လၢကစၢ်ယွၤဃုထၢတဂၤန့ၣ် ဒိးန့ၢ်တၢ်ဒုးကီဟဲဘၣ်, တၢ်ဒုးအကီလၢလၢခံအံၤန့ၣ်န့ၣ် စီၤဒၤဝံးအသုးမုၢ်သံၣ်ဘိဆၢန့ၣ် လူၤအီၤ, ဒီး အခီပညီသုးခိၣ်စီၤအၤဃး အဝဲဒၣ် စီၤဒၤဝံးအတၢ်တဲအီၤ မၤယဖိခွါအဘၡါလိၣ်စၢ်စၢ်တက့ၢ်. ဒီးအဝဲသ့ၣ်လူၤဝဲဒၣ် စီၤအဘၡါလိၣ်အခါန့ၣ် စီၤအဘၡါလိၣ်အီၤန့ၣ် ကသ့ၣ်ဃ့ၢ်ဒီး အဝဲအခိၣ်သူယဲန့ၣ် အထီဒီးဘၣ်ဘျးအသးလၢ သ့ၣ်ဒ့ဒီး အဝဲဒၣ်လီၤစဲၤဝဲဖဲန့ၣ်အခါန့ၣ်ဒီး စီၤယိၤအး အဝဲဒၣ် ဆဲးသံ စီၤအဘၡါလိၣ်လၢဘီလီၤ. အဃိသတးန့ၣ်ဒီး ခိၣ်နၢ်လၢကစၢ်ယွၤဃုထၢအီၤ, နမ့ၢ်အဲၣ်ဒိးထီဒါအီၤ, နမ့ၢ်အဲၣ်ဒိးမၤနၢၤအီၤန့ၣ် အဝဲနတၢ်အိၣ်မူန့ၣ် ကတုၤဆူတၢ်ဟးဂူာ်ဟးဂီၤလီၤ. အဝဲန့ၣ်န့ၣ် တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အဆၢဖိ 20 စီၤအဒိနံယၤလီၤ. ဒီးလွံၢ်ဂၤတဂၤန့ၣ် စီၤအဒိနံယၤလီၤ. စီၤအဒိနံယၤန့ၣ် ပဂီၢ်မ့ၢ်ဒ်လဲၣ်လီၤဆီ, ယွၤသးအိၣ်ဟ့ၣ်ပှၤတီတီ, God must determine what is rightfully us. စီၤအဒိနံယၤန့ၣ် တၢ်လၢကစၢ်ယွၤန့ၣ်န့ၣ် အဝဲဒၣ်ကကတဲာ်ကတီၤန့ၢ်တၢ်လၢပဂီၢ် ဒ်ပမ့ၢ်တၢ်အသိးအံၤန့ၣ်လီၤ. တၢ်လၢနတမ့ၢ်တၢ်ဒ်ဒီး အဝဲန့ၣ် ကစၢ်ယွၤန့ၣ် တတိာ်ပာ်တၢ်လၢနဂီၢ်ဘၣ်. ဒ်နမ့ၢ်တၢ်အသိးန့ၣ်ဒီး ကစၢ်ယွၤန့ၣ် ကတိာ်ပာ်တၢ်လၢနဂီၢ်အံၤန့ၣ်လီၤ. အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် မ့ၢ်ဝဲနီၢ်ဘၣ်တဆ့ဘၣ်လီၤ. ဖဲအဆၢဒိၣ် 5 န့ၣ် အဝဲပာ်ဖျါထီၣ်ဝဲဒၣ်လၢ စီၤဒၤဝံးအဖိခွါစီၤၡလိၤမိၣ် လၢအမၤန့ၢ်ဝဲဒၣ်လၢနီၢ်ဘၣ်တဆ့ဘၣ်အံၤန့ၣ်လီၤ. တၢ်ဂ့ၢ်အီၤန့ၣ်မ့ၢ်ဝဲဒၣ် တၢ်မၤကမၣ်ထဲတမံၤ တသ့တြီတုၤပမၤဝံၤန့ၣ်လီၤ. အ lesson စီန့ၣ်မ့ၢ်ဝဲဒၣ် The wrong act, one wrong act does not disqualify us from accomplishing things for God အံၤန့ၣ်လီၤ. အခီပညီန့ၣ်န့ၣ် နီၢ်ဘၣ်တဆ့ဘၣ် အဝဲဒၣ်မၤကမၣ်တၢ်ဒီးစီၤဒၤဝံး ဒီးအဝဲအိၣ်ဖျဲၣ်ထီၣ်ဝဲဒၣ်အဖိခွါစီၤၡလိၤမိၣ်, ဘၣ်ဆၣ်က့န့ၣ်ဒီးလၢခံန့ၣ်ဒီး ကစၢ်ယွၤသူက့ၤအီၤ လၢယွၤအတၢ်မၤအပူၤ, ဒီးအဝဲဒၣ်အဖိခွါစီၤပၤစီၤၡလိၤမိၣ်န့ၣ် ပၢက့ၤတၢ်လၢအပၢ်စီၤဒၤဝံးအလီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဂ့ၢ်အီၤန့ၣ်မ့ၢ်ဝဲဒၣ် တၢ်မၤကမၣ်ထဲတမံၤ တသ့တြီတုၤပမၤဝံၤအံၤန့ၣ်လီၤ. အဝဲ 2 ၡမူၤအ့လး အဆၢဒိၣ် 11 အဆၢဒိၣ် 12 အပူၤန့ၣ် ပာ်ဖျါထီၣ်ဝဲဒၣ်အံၤန့ၣ်လီၤ. One wrong act does not disqualify us from accomplishing things for God. အဃိသတးန့ၣ် ပတၢ်အိၣ်မူအပူၤ တဘျီတခီၣ်ဒီးပအိၣ်ဒီးတၢ်မၤလၢအကမၣ်ဝဲဒၣ် တမံၤတလၢ်ဒ်န့ၣ်စ့ၢ်န့ၣ်လီၤ. အဃိသတးတဘၣ်သးဟးဂီၤတဂ့ၤ. ပဟဲက့ၤဆူကစၢ်ယွၤအအိၣ်ဒီးကစၢ်ယွၤသူပှၤ ကစၢ်ယွၤဆိၣ်ဂ့ၤက့ၤပှၤ လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. အဝဲန့ၣ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် အဝဲန့ၣ်မ့ၢ်ဖဲအဆၢဖိ 5 လီၤ. အဆၢဖိ 5 န့ၣ်န့ၣ် စီၤၡလိၤမိၣ် ဒီးအဝဲအဆၢဖိ 10 စ့ၢ်ကီးန့ၣ်န့ၣ် ဒီးစီၤၡလိၤမိၣ်အဖိခွါမ့ၢ်စီၤရဃၤဘၣ်, အဝဲစီၤၡလိၤမိၣ်အီၤန့ၣ်န့ၣ် အဝဲတၢ်မၤလိလၢပဂီၢ်န့ၣ် ကညီကူၣ်သ့အထီၣ်ထီ အဝဲ man's wisdom တအိၣ်ဒီးယွၤမ့ၢ်ကလီၤ. နတၢ်ကူၣ်သ့ကူၣ်ဘၣ်မ့ၢ်အိၣ်အထီၣ်ထီ, အဝဲစီၤပၤစီၤၡလိၤမိၣ်အိၣ်ဒီးအတၢ်ကူၣ်ဘၣ်ကူၣ်သ့, အဝဲကွဲးဒၣ်လံာ်စံၣ်တဲၤတဲလီၤ, ဒီးအဝဲကွဲးစ့ၢ်ကီးဝဲဒၣ်လံာ်တၢ်ကတိၤဒိ, ဘၣ်ဆၣ်က့န့ၣ်ဒီး အဝဲဒၣ်တပာ်ဒိၣ်ထူပာ်ဒိၣ်ယွၤလၢၤ, ဒီးအဝဲအိၣ်ဒီးအသံၣ်အမါသ့ၣ်တဖၣ်လၢအဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်, လၢတၢ်န့ၣ်အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ် ကညီကူၣ်သ့အထီၣ်ထီ တအိၣ်ဒီးယွၤမ့ၢ်ကလီအံၤန့ၣ်လီၤ. Man's wisdom is foolishness without God. အဝဲန့ၣ်န့ၣ် မ့ၢ်ဒၣ်ဖဲ 1 စီၤပၤ အဆၢဒိၣ် 1 ပတုၤလၢအဆၢဒိၣ် 11 အပူၤန့ၣ်လီၤ. အဝဲန့ၣ်စီၤပၤစီၤၡလိၤမိၣ် ဖံးတၢ်မၤတၢ်ကူၣ်တၢ်ကၤတၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်က့န့ၣ်ဒီး တၢ်ခဲလၢာ်န့ၣ်န့ၣ် မ့ၢ်တအိၣ်ဒီးကစၢ်ယွၤန့ၣ်န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံဒီတဆၢဒိၣ်ညါဒုဒီး ပှၤအဂုၤအဂၤသ့ၣ်တဖၣ်အိၣ်ဒံးဝဲအါမး လၢလံာ် 1 ၡမူၤအ့လး 2 ၡမူၤအ့လး ကွဲးဖျါထီၣ်ဝဲသ့ၣ်တဖၣ်, ဒီးပမၤလိအီၤဒီးပဆၢကတီၢ်တအိၣ်ဘၣ်, ထဲပမၤလိအီၤဒီး တၢ်ကူၣ်ဘၣ်ကူၣ်သ့လၢပဒိးန့ၢ်ဘၣ်အပူၤန့ၣ်ဒီး ပကအိၣ်မူထီၣ်ဘးကစၢ်ယွၤအတၢ်တိာ်ပာ်လၢပဝဲတဂၤဘၣ်တဂၤအဂီၢ်ကသ့ဒၣ်ဝဲ, စီၤလိၤစီၤပၤအတၢ်အိၣ်မူမ့ၢ်တၢ်လၢအဒိၣ်ဝဲထီဝဲလီၤ. ပတၢ်အိၣ်မူဒုဒီးမ့ၢ်ဒၣ်ပှၤပတီၢ်မုၢ်လီၤ. ဘၣ်ဆၣ်က့န့ၣ်ဒီး ပမ့ၢ်သန့ၤပသးလၢကစၢ်ယွၤဒီးပအိၣ်မူ အပတီၢ်ထီၣ်ဘးဝဲဒ်စီၤလိၤစီၤပၤသ့ၣ်တဖၣ်အသိး သ့ဝဲဒၣ်လီၤ. အဂ့ၢ်ဒ်အံၤ, ပမ့ၢ်နခ့နပှၤ နဖိနလံၤသ့ၣ်တဖၣ်လီၤ. ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, ပဝဲလၢအိၣ်လၢ တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်ဃ့ၢ်မှံဟးဖျိး, တၢ်ဆူးတၢ်ဆါ, တၢ်သုးလီၢ်သုးကျဲ, တၢ်ဒုးဃာ်စၢဃာ်, လဲၤတပၢၢ်စ့တပၢၢ်, ဖံးတသ့မၤတသ့, ကစၢ်ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, ပကဟဲခီဖျိဘၣ်တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ, ဒူၣ်ဖိထၢဖိ, ဒူသဝီတၢ်အိၣ်ဖှိၣ်ဖိဒီးပထံပကီၢ်ဒီးပှၤကလုာ်ခဲလၢာ်, တၢ်ကီတၢ်ခဲသ့ၣ်တဖၣ် ပကလဲၤခီဖျိ ပကကွၢ်က့ၤ, ဒီးတၢ်သ့ၣ်တဖၣ်အံၤကမၤအသးဒ်တၢ်မံမီၢ်သ့ၣ်တဖၣ်လၢအပူၤကွံာ်, ဒီးပကအိၣ်ထီၣ်ထီဒီးအိၣ်ဘံၣ်အိၣ်ဘၢ အိၣ်ဂၢၢ်အိၣ်ကျၢၤ အိၣ်ခၢၣ်သနၢၣ်လၢကစၢ်ယွၤအပူၤကသ့ဒၣ်ဝဲ, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, ဆှၢပှၤ, လၢခရံာ်ကစၢ်မံၤအဃိ ဃ့ညါလီၤပၢ်ယွၤဧၢ, အၤမ့ၣ်. သးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ